ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ, ယဟံးန့ၢ်တၢ်ကစီၣ်လၢ Salween Press အတၢ်ကစီၣ်တခါ, ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ ပယီၤသုးတဖၣ်ကဆှၢထီၣ်သုးတၢ်အီၣ်တၢ်အီ ဆူ KNU လူၤသီကီၢ်ဆၣ်အဂီၢ်, အဝဲသ့ၣ်ဆှၢထီၣ်မၤပှဲၤဝဲသုးဂံၢ်ဘါ ဒီးကသ့ၣ်တဖၣ်. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲလါ February 4 သီ, 4 သီမ့ၢ် 5 သီဃီလဲၣ်, ကွဲးလီၤဒုးကွဲးလီၤလၢ 4 သီနီၤ 2026, ဘၣ်ဆၣ်နာ်က့ဒီးကွဲးလီၤဖဲတၢ်တနံၤညါအံၤလီၤ, အမုၢ်နံၤကမၣ်ကွၢ်လၢတဲတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်မုၢ်နံၤမုၢ်သီဒီးတၢ်ကစီၣ်အခိၣ်တီ, မ့ၢ်လဲၤလၢလူၤသီကီၢ်ဆၣ်တပၤဒုး ပထံၣ်ဘၣ်လၢသူဝဲသူကသ့ၣ်မးမးလီၤနၤ. တၢ်လၢသူကသ့ၣ်န့ၣ်ဒုး ယဆိကမိၣ်သး ယိၤတဲဝဲ ข้อจำกัด မး, တၢ်ဂ့ၢ်ကအိၣ်အကလုာ်ကလုာ်လီၤ. လဲၤလၢကါတသ့ဘၣ် ကျဲတအိၣ်ဘၣ်ခီဧါ, မ့တမ့ၢ်ဘၣ်ခီ လဲၤလၢကါသ့ လဲၤတဘူၣ်ဘၣ်ခီဧါ, ကအိၣ်တမျိုးမျိုးလီၤ. တၢ်ကစီၣ်ကွဲးကဒီးဝဲဆူမဲာ်ညါ ပှၤမၤအၢမၤသီတၢ်အသုးကီၣ်ကးတဖၣ် ဒ်သိးကဆှၢထီၣ်န့ၢ်ဝဲအသုးလၢအအိၣ်လၢသုးတၢ်လီၢ် လၢအအိၣ်သူၣ်လီၤအသးလၢကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ် 5 တၢ်ပၢဟီၣ်ကဝီၤအပူၤတဖၣ်အဂီၢ်န့ၣ် အဝဲသ့ၣ်ဆှၢထီၣ်မၤပှဲၤအါထီၣ်အသုးဂံၢ်ဘါ ဒီးကသ့ၣ်လၢကတီၢ်တၢ်အဂီၢ်န့ၣ်န့ၣ်လီၤ. အဝံသးစူၤအဂီၢ်န့ၣ် လီၢ်ကဝီၤကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးတၢ်ကစီၣ်ဂံၢ်ခီၣ်ထံးစံးဘၣ် Salween Press န့ၣ်လီၤ. အဝဲန့ၣ်ကလဲၤဝဲဒၣ်လၢ သုးက့ 5 တကပၤ လဲၤမၤပှဲၤစ့ၢ်ကီးဝဲဒၣ်သုးဂံၢ်ဘါက့ၤ, ဒီးအဂၤတခါဒီးန့ၣ်ဒီး လဲၤတီၢ်တၢ်ပီးတၢ်လီသ့ၣ်တဖၣ်စ့ၢ်ကီး အဃိသတးဘၣ်သူဝဲဒၣ်လၢကသ့ၣ်တဲဝဲဒၣ်, ဒီးအဝဲကသ့ၣ်ကစၢ်ဒိးကသ့ၣ်န့ၣ်ဒုး ဆိကမိၣ်သးဝဲလၢကိးသီၣ်ကထုးပာ်အံၤနီၤ ဝဲန့ၣ်လၢကျဲမုၢ်ပူၤဒုး ဟံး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 လၢ အဝဲကသ့ၣ်ငွေန့ၣ် လီၤလၢတိၤကျိပူၤဒုး မ့ၢ်လၢခံနဖးပယီၤလဲၤတဘူၣ်ဘၣ်ဘျုးသီ ဝဲဒၣ်ယီၤကၢ်ဘျုးသီ တဲဒၣ်ခါတၢ်ဘၣ်သးနံၤတဂၤ တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်လၢတၢ်ကဆှၢထီၣ်တၢ်အီၣ်အဂီၢ်န့ၣ် အဝဲသ့ၣ်ဟဲဆှၢထီၣ်ဝဲကျဲလၢကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 3 ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် ဒီးလၢဒိၣ်ကီၢ်ဆၣ် မုၢ်သဲးကျဲမုၢ်န့ၣ် သ့ၣ်ညါဘၣ်န့ၣ်လီၤ. သူဝဲဒၣ်ကျဲန့ၣ် လၢသုးက့ 3 တကပၤ ကိးဝဲဒၣ်လၢ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် လၢဒိၣ်ကီၢ်ဆၣ် မုၢ်သဲးကျဲမုၢ် အဝဲန့ၣ်ဒီးသူဝဲဒၣ်လၢကျဲလၢန့ၣ် ဒ်သိးဒီးကလဲၤဝဲဒၣ် လၢသုးက့ 5 တကပၤ ဝံၤဘျီန့ၣ် ပှၤလၢပာ်ဖျါထီၣ်တၢ်တဲဝဲဖဲအပူၤကွံာ်တနွံအတီၢ်ပူၤန့ၣ် ပနၢ်ဟူဘၣ်လၢပှၤအၢပှၤသီအသုးကီၣ်ကးတဖၣ် ကဆှၢထီၣ်န့ၢ်အပှၤလၢအအိၣ်လၢ KNU သုးက့ 5 တၢ်ပၢဟီၣ်ကဝီၤသုးကလၢၤတဖၣ် အတၢ်အီၣ်အဂီၢ် အဝဲသ့ၣ်ရဲၣ်ကျဲၤမၤဝဲန့ၣ်လီၤ. လၢတၢ်ကဆှၢတၢ်အီၣ်အဂီၢ် ဟဲထီၣ်ဝဲလၢ မူကီၢ်ဆၣ်ဆူလၢဒိၣ်ကီၢ်ဆၣ် သူဝဲသိလ့ၣ်တီၣ်တၢ်တဖၣ်လီၤ. စးထီၣ်ဖဲလၢဒိၣ်ဒီးဆူကစၢၢ်ဒိၣ် တုၤလၢမုၢ်သဲးန့ၣ် အဝဲသ့ၣ်ဟးဝဲလၢခီၣ်ချ့ ဒီးသူဝဲကသ့ၣ်တဖၣ်န့ၣ်လီၤ. ဟးဝဲလၢခီၣ်ချ့ဒီးသူဝဲကသ့ၣ်တဖၣ်န့ၣ်လီၤ. လၢအဝဲသ့ၣ်ကဆဲးလဲၤတီၣ်ဝဲလၢသိလ့ၣ်အဂီၢ် ပဆိကမိၣ်အတၢ်တညီပသံးဘၣ်န့ၣ်လီၤ. အခဲအံၤ အဝဲသ့ၣ်ဆှၢတၢ်အီၣ်အံၤ မ့ၢ်ဒ်သိးကဆှၢထီၣ်ဝဲဆူအပှၤလၢအအိၣ်လၢလူၤသီ သုးက့ 5 တဖၣ်အဂီၢ်န့ၣ်လီၤ. တၢ်လၢအကဆှၢဝဲန့ၣ် မ့ၢ်ဝဲတၢ်အီၣ်လၢအကဆှၢဝဲမဃိတနံၣ် လၢအတၢ်အိၣ်ကတၢ်အသးဖဲမုၢ်သဲးန့ၣ်လီၤ. မဃိကၢၤတနံၣ် အဝဲသ့ၣ်ဆှၢဝဲအတၢ်တတုၤန့ၢ်အီၤဘၣ်. မူခိၣ်စူၤအဆၢကတီၢ်ဘၣ်န့ၢ်အီၤအဃိ အတၢ်အိၣ်ကတၢ်ထီအသးဖဲမုၢ်သဲးန့ၣ်လီၤန့ၣ် KNLA သုးတၢ်ကစီၣ်ဂံၢ်ခီၣ်ထံးစံးဝဲန့ၣ်လီၤ. အတၢ်တခါအံၤ တၢ်န့ၣ် တီၢ်ပာ်ကဆှၢဝဲဒၣ်လၢမဃိတနံၣ်လံ တဲဝဲအတၢ်အီၣ်တခါအံၤ ဒီးတပာ်ကျီပှဲၤဒုးဘုထီၣ်အုးလံအသိးပှၤတဂၤ အဃိသတးဒီးန့ၣ်ဒီး တဲဝဲဒၣ်ကဆှၢဝဲဒၣ်ဖဲန့ၣ်အဆၢကတီၢ်ခါန့ၣ်ဒီး တၢ်စူၤခါဘျီန့ၣ် အကျဲတဖျိန့ၢ်အီၤလၢၤဘၣ်. အဃိန့ၣ် အဝဲကဆှၢဝံၤကဒါက့ၤဝဲဒၣ်လၢတၢ်တခီညါအံၤ ဒီးတဲဝဲဒၣ်လၢဆှၢဝဲဒၣ်လၢကါန့ၣ် ဘၣ်ဒီးအတၢ်စ့ၣ်တပျံၤဘၣ် တၢ်တညီန့ၢ်အီၤဘၣ်. အဃိန့ၣ်ဒီး ကမၢဝဲဒၣ်ကသံၣ်သ့ၣ်တဖၣ်တီန့ၢ်အီၤ တၢ်ဖိတၢ်လံၤသ့ၣ်တဖၣ်အံၤန့ၣ်လီၤ. ကွဲးက့ၤဝဲဒၣ်အဆူမဲာ်ညါတစဲး တဲဝဲကတီၢ်ခဲအံၤန့ၣ် ပှၤအၢပှၤသီသုးကီၣ်ကးတဖၣ် လဲၤထီၣ်ဝဲတုၤလံဆူ မုၢ်သဲးအဆၢခိၣ် အံသၣ်ပျီ လီၢ်ကဝီၤဖိကိးဝဲတၢ်လီၢ်အမံၤ, တၢ်လီၢ်အမံၤကိးလၢအံသၣ်ပျီတဲဝဲဒၣ်, ဒီးအမုၢ် ဝံသးစူၤ ဒီးအသုးမုၢ်သံၣ်ဘိ ကသ့ၣ်တဖၣ်အိၣ်ကတဲာ်ကတီၤအသး, ဒီးမၤအါထီၣ်ဝဲ ဒ်သိးကဆဲးလဲၤထီၣ်ကဒီးဝဲတုၤဆူ KNU သုးက့ယဲၢ် ပိာ်ဃ့ခိၣ်သုးတၢ်လီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အတၢ်န့ၣ် မ့မ့ၢ်ဒ်သိးတၢ်ကစီၣ်ကွဲးဝဲဒၣ်န့ၣ်ဒုး အတၢ်န့ၣ်လဲၤန့ၢ်အီၤန့ၢ်တကုာ်ကျဲလံ, ကဘၣ်လဲၤဝဲဒၣ်ဆူမဲာ်ညါဒံး, အဃိသတးဒီးန့ၣ်ဒီး ယဆိကမိၣ်သးလၢမ့ၢ်တိလိာ်ဘၣ်ဖုးသးဒီး အဝဲပပှၤတၢ်မ့ၢ်အိၣ်ခိးလၢကျဲဒုးဘၣ်ဒီး အတၢ်န့ၣ် ယကနၣ်ဘၣ်သးဟုသးကဘၣ်ဆှၢကဒီးဝဲဒၣ်ခဲမဟိနံၣ်လီၤ ယဆိကမိၣ်မး. အဃိသတးဒီးန့ၣ်ဒီး ဘၣ်အိၣ်ခိးကွၢ်ကွၢ်, အဝဲန့ၣ်မ့ၢ်ဝဲဒၣ်ပယီၤသုး အတၢ်ဂုာ်ကျဲးစၢး လၢကဟဲဝဲဒၣ်လၢပကညီအဟီၣ်ကဝီၤ လၢတၢ်လီၢ်ကိးတီၤဒဲး လၢသုးက့ကိးဘ့ၣ်ဒဲး လၢအအိၣ်လၢထံဆၢကီၢ်ဆၢ ဂုာ်ကျဲးစၢးဃုဝဲဒၣ်ကျဲ တပှၢ်ပှၢ်န့ၣ်လီၤ. မ့မ့ၢ်လၢပအိၣ်ဟီၣ်ကဝီၤလၢသုးက့ဃုတကပၤဒီး အမၤဝဲတမျိုးက့ၤ တၢ်တခါန့ၣ် ခီဖျိလၢသုးက့ဃုအပှၤအိၣ်ကျဲကျီၢ်အဖုအါနၤ, အဃိသတးဒီးန့ၣ်ဒီး ဆၢသၢအီၣ်ဝဲဒၣ်လၢန့ၢ်ပာ်စဲး လၢန့ၢ်ပာ်စဲးန့ၣ်ဒီး မၤဝဲဒၣ်အတၢ်ဖျိန့ၢ်အီၤတဘျီတစဲး တဘျီတစဲး ဘၣ်ဆၣ်သနာ်က့ဒီးန့ၣ်ဒီး တမ့ၢ်တၢ်လၢအညီကၣ်က့ၤက့ၤဘၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ဟူးတၢ်ဂဲၤ လၢသုးက့သၢဆူသုးက့ယဲၢ် ပယီၤဆှၢတၢ်အီၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.